ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ. တဝီညါအံၤန့ၣ်ဒီး အဝဲယဟံးန့ၢ်ယိၤအတၢ်ကစီၣ်တခါ လၢ Thairath Online အဝဲကွဲးလီၤတၢ်ကစီၣ်တခါအံၤ မ့ၢ်တၢ်ကစီၣ်တခါဃီ ဒီးယတဲပၠးဂ့ၤတံၤသကိးသ့ၣ်တဖၣ် ဖဲ KIC ပာ်ဖျါထီၣ်ဝဲဒၣ်န့ၣ်လီၤ. မ့ၢ်တၢ်ကစီၣ်လၢပှၤခးသံဝဲဒၣ်ပယီၤသုးခိၣ်တဂၤ ဘၣ်ဆၣ်သနာ်က့ တၢ်ကစီၣ်တခါအံၤန့ၣ်ဒီး လၢယိၤကွဲးလီၤဝဲဒၣ်န့ၣ် အလီၤဆီတစဲးဖိ လၢကညီတၢ်ကစီၣ်ဖဲမဟါန့ၣ်ဒီး ဆဲအမံၤတဖျါထီၣ်ဘၣ် ဒီးပှၤလၢအခးသံတၢ်န့ၣ် တပာ်ဖျါထီၣ်စ့ၢ်ကီးဝဲဒၣ်ဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢတၢ်ကစီၣ်တခါအံၤ အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် လီၤဆီလိာ်သးတစဲးဖိ အဃိသတးဒီးန့ၣ်ဒီး ယဆိကမိၣ်သးလၢယကဟံးန့ၢ်ကဒီးတၢ်ကစီၣ်တခါအံၤ ယကဟဲတဲပၠးဂ့ၤတံၤသကိးသ့ၣ်တဖၣ် တဘျီကဒီးန့ၣ်လီၤ. ကဲ တၢ်ကစီၣ်တခါအံၤန့ၣ် Thairath Online ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ จ่อยิงพันตรีพม่า คาร้านตัดผม ชายแดนสังขละ หวั่นชนวนระอุ တဲဝဲဒၣ်ဒ်န့ၣ်. မ့ၢ်လၢပှၤကညီကျိာ်ဃီန့ၣ်ဒီး ပကတဲတ့ၢ်မးလၢ အဝဲဒၣ်ဘၣ်တၢ်ခးသံဝဲပယီၤသုးခိၣ်တဂၤ ဖဲတၢ်တံာ်ခိၣ်အလီၢ် တၢ်တံာ်ခိၣ်ဆဲအကျါန့ၣ် တၢ်လီၢ်န့ၣ်ကဲထီၣ်ဝဲဒၣ်အသးဖဲ စၣ်ချၣ်ဘူရံအကီၢ်ဆၢတလဲၤလဲၤ လၢယိၤတကပၤဃီန့ၣ် ဘၣ်ယိၣ်ဝဲဒၣ်လၢ တၢ်ဂ့ၢ်တၢ်ကျိၤကဖးဒိၣ်ဖးထီဘၣ်ဖုး တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ်ဒီး Thairath Online ကွဲးလီၤဝဲဒၣ်ဖဲတဂီၤညါအံၤလီၤ 24 11 2023 ဖဲဂီၤခီ 5 နၣ်ရံၣ် ဒီးဖဲယဖးတၢ်ဆၢကတီၢ်ခါခါအံၤန့ၣ် 6 နၣ်ရံၣ်ဒီး 1 ပနံးန့ၣ်လီၤ. ပူၤကွံာ် 1 နၣ်ရံၣ်ဒီး 1 ပနံးလီၤ. တၢ်ကစီၣ်တခါအံၤန့ၣ်ဒီး ကွဲးကဒီးဝဲဒၣ်ခိၣ်တီဖီလာ်နီၤ တဲဝဲဒၣ်လၢ ကမျၢၢ်တၢ်ဒီသဒၢသုး PDF တြီၤခးဝဲပယီၤသုးခိၣ်အ့စၣ် မ့ၢ်ဝဲဒၣ် သုးရ့ၣ်ခိၣ်ခံဂၤတဂၤ အသုးရ့ၣ်ခီန့ၣ်ဒီး 97 သံဝဲဒၣ်န့ၣ်လီၤ. တဲဝဲသံဝဲဒၣ်န့ၣ်ဒီး ဖဲအဝဲဆ့ၣ်နီၤအိၣ်ခိးတံာ်ခိၣ်အဆၢကတီၢ်ခါန့ၣ်လီၤ. တၢ်ကဲထီၣ်သးအလီၢ်န့ၣ် ကၠီကၠိလိာ်သးဒီးယိၤကီၢ်ထဲအမ့ၢ် 300 န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢယိၤသုးတကပၤန့ၣ်ဒီး အဝဲဆီလီၤဃာ်ဝဲဒၣ်အဂံၢ်အဘါ ဘၣ်ယိၣ်ဝဲဒၣ်လၢတၢ်ဒုးကကဲထီၣ်ဘၣ်ဖုးလၢပယီၤသုး ဒီး PDF အသုးဘၢၣ်စၢၤန့ၣ်လီၤ. ဒီးဘၣ်ယိၣ်စ့ၢ်ကီးဝဲဒၣ် ပှၤကဟဲစံၣ်တၢ်ဒုးသ့ၣ်တဖၣ် ကဟဲနုာ်ဘၣ်ဖုးလၢယိၤကီၢ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် တၢ်ဂ့ၢ်န့ၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢပှၤအၢဖိ ယိၤကိးဝဲဒၣ်လၢ คนร้าย အိၣ်ခိးခးဝဲပယီၤသုးခိၣ်တဘျီညါအံၤ ကဲထီၣ်ဝဲဒၣ်အသးဖဲ 23 11 2023 ဂီၤခီကဘၣ်ဖဲ 9 နၣ်ရံၣ်တခီ တဲဝဲဒၣ်ဒ်န့ၣ်. တၢ်လီၢ်ခီန့ၣ်ဒီး တၢ်ကစီၣ်ပာ်ဖျါဝဲဒၣ်လၢ ဖယါသိဆူ လၢကီၢ်ပယီၤပူၤ တဲဝဲဒၣ် ပှၤလၢအခီၣ်ခးတၢ်န့ၣ် မ့ၢ်ဝဲဒၣ် PDF လၢ ကိးဝဲဒၣ် คอลัมน์ ပယိၤဂီၤအဖှဲးခဲလၢာ်လွံၢ်ဂၤ, နီၣ်ဝဲဒၣ် ဆိုင်ကယ် န့ၣ်ခံဆိ, အခီပညီတဆိန့ၣ်ခံဂၤ ဒိးဝဲဒၣ်ကန့ၣ်, လဲၤအိၣ်ခိးတြီၤဝဲဒၣ် သုးခိၣ်အ့စၣ်အခိၣ်, ဝံသးမ့ၢ်ဝဲ လဲၤတြီၤဝဲဒၣ်သုးခိၣ်အ့စၣ်အခိၣ်, ဒီးသုးခိၣ်အ့စၣ်န့ၣ် မ့ၢ်ဝဲဒၣ်သုးရ့ၣ်ခိၣ်ခံ လၢအသုးထံးန့ၣ် ကိးဝဲဒၣ်လၢ 97 အသုးနီၣ်ဂံၢ်န့ၣ် အဝဲဟးထီၣ်ဝဲဒၣ်တၢ်လီၢ်န့ၣ် သုးခိၣ်တဂၤအံၤ ဟးထီၣ်ဝဲဒၣ်လၢသဝီန့ၣ် ကိးဝဲဒၣ်လၢ ရဲစခန်း အသဝီ လၢအဝဲ จ่าเอก စံၣ်ကၠံအတၢ်ပၢ လဲၤတ့ၢ်ဝဲဒၣ်အခိၣ်လၢ ဆိုင် တဖျၢၣ် ကိးဝဲဒၣ်အမံၤလၢ Angel Beauty Salon and Free Spa အဝဲဒၣ်ဟးထီၣ်ဝဲဒၣ်ဝံၤဘျီန့ၣ်ဒီး လဲၤတုၤလၢ ဆိုင် ဘျီန့ၣ်ဒီး တဲဝဲဒၣ်လၢတၢ်ပှၤအိၣ်ခိးဆ့ၣ်နီၤတံာ်ခိၣ်လၢအမဲာ်ညါအိၣ်ပာ်စၢၤတနီၤ အဃိန့ၣ်ဒီး အဝဲဘၣ်ဆ့ၣ်နီၤအိၣ်ခိးဝဲဒၣ်တၢ်န့ၣ် ဖဲဆ့ၣ်နီၤအိၣ်ခိးတၢ်ခါန့ၣ်ဒီး တဲဝဲပှၤသးစၢ်လၢလဲၤတြီၤဃာ်အခိၣ်လွံၢ်ဂၤန့ၣ် လဲၤဝဲနုာ်ဝဲဒၣ်လၢ ဆိုင် ပူၤန့ၣ်ခံဂၤ ဝံၤဘျီန့ၣ်ဒီးခးအီၤဒီးကျိ ဝံၤန့ၣ် ပှၤသးစၢ်ခံဂၤ ဒိးထီၣ် ဆိုင်ကယ် လၢအတကိးအိၣ်ခိးပာ်စၢၤအခိၣ် စံၣ်ဖျိးကွံာ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးတနီၤ ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပှၤလဲၤသံကွၢ်ဝဲဒၣ်ပှၤသဝီဖိ လၢအထံၣ်ဝဲဒၣ်တၢ်ကဲထီၣ်သးသ့ၣ်တဖၣ်န့ၣ် ပှၤသဝီဖိပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်သုးခိၣ်အ့စၣ်န့ၣ် အဝဲဟဲတံာ်ခိၣ်ထဲတဂၤလီၤ. အနီၢ်ကီၢ်န့ၣ်ဒီး အဝဲမ့ၢ်ဝဲဒၣ် အနီၢ်ကီၢ်န့ၣ် အဝဲမ့ၢ်ဝဲဒၣ် သုးခိၣ်ဖးဒိၣ်တဂၤညါ နီၢ်ကီၢ်န့ၣ်ဒီး မ့ၢ်လဲၤမ့ၢ်က့ၤဒီး ယဆိကမိၣ်သးကြၢးဘၣ်မးလၢကကိးဒၣ်အပျဲၢ် ဘၣ်ဆၣ်နာ်က့ဒီး တၢ်ကစီၣ်န့ၣ် တဲဝဲဒၣ်လၢအဝဲဟဲထဲတဂၤလီၤ. ဒ်သိးဒီးယတဲဖဲမဟါန့ၣ်လီၤ ယဆိကမိၣ်သးလၢ ဘၣ်တဘၣ် အဝဲခီဖျိလၢလဲၤတ့ၢ်ခိၣ် လၢတၢ်လီၢ်တတီၤန့ၣ် ထီဘိအဃိသတးဒီးန့ၣ်ဒီး ဒွးဝဲဒၣ်လၢအဒုၣ်အဒါတအိၣ်ဘၣ်သ့ၣ်သ့ၣ်ကကန့ၣ်မး လဲၤဝဲဒၣ်ထဲတဂၤလီၤ. ဘၣ်ဆၣ်သနာ်က့န့ၣ်ဒီး တဲဝဲတုၤမ့ၢ်လၢဟဲတုၤတၢ်တ့ၢ်ခိၣ်အလီၢ်ဘျီန့ၣ်ဒီး ခီဖျိလၢဒ်သိးယတဲဖဲမုၢ်ကၢၢ်န့ၣ် ပှၤအိၣ်ခိးတ့ၢ်ခိၣ်အိၣ်ပာ်စၢၤတနီၤလံ အဃိန့ၣ်ဒီး အဝဲဘၣ်ဆ့ၣ်နီၤအိၣ်ခိးတၢ် တုၤမ့ၢ်လၢအိၣ်ခိးတၢ်ဘျီန့ၣ်ဒီး ပှၤသးစၢ်လွံၢ်ဂၤလၢအိၣ်ခိးပာ်စၢၤအခိၣ်န့ၣ် လဲၤဝဲနုာ်ဝဲဒၣ်လၢဆဲပူၤန့ၣ် ခံဂၤတဲဝဲဒၣ်ဒ်န့ၣ် ဒီးဘၣ်တၢ်တယာ်ဝဲဒၣ် ပှၤခံဂၤအံၤန့ၣ် ကမ့ၢ်ဝဲဒၣ် PDF Column ပယိၤဂီၤအဖှဲး အကူကၤဒုယိယိလီၤ ဒ်သိးဒီးပှၤဝဲၤလူၢ်ပှၤသးစၢ်အတၢ်ကူတၢ်ကၤန့ၣ်လီၤ. လဲၤဝဲနုာ်ဝဲဒၣ်လၢဆဲပူၤဘျီန့ၣ်ဒီး တသီၣ်တသဲဘၣ် ထုးထီၣ်ဝဲဒၣ်ခွံမးမးတကျီၢ်ကလာ် ဘူးဘူးကလာ်န့ၣ် ဒီးသုးခိၣ်အ့စါခိၣ်သၣ်ဃံန့ၣ် အဝဲနဲၣ်လီၤဝဲဒၣ်တီတီဖဲအနၢ်ပၤထံးန့ၣ်ဒီး ခးဝဲဒၣ်တထံၣ်န့ၣ် ကျိချံထူဖျိထီၣ်လၢဝဲဒၣ်လၢ အဝဲအစ့ၣ်တကပၤ ခးဝဲဒၣ်လၢအဆွဲ ကျိချံထူဖျိထီၣ်ဝဲဒၣ်လၢအစ့ၣ်တကပၤ ဝံၤဘျီန့ၣ်ဒီး နမူချုးလၢအပှၤတဂၤ သုးခိၣ်အ့စါ ရ့ကွံာ်ကူကွံာ်ဝဲဒၣ်ဖဲန့ၣ်တပျၢ်ဃီမျုၢ်ကလာ်န့ၣ်လီၤ တဲဝဲဒ်န့ၣ်. ဝံၤဘျီန့ၣ်ဒီး ပှၤလၢအထံၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် တၢ်ကစီၣ်တဲဝဲဒၣ်လၢ ကရီကိးဝဲဒၣ်ပှၤလၢအလဲၤမၤစၢၤတၢ်သ့ၣ်တဖၣ်ဒီးတၢ်ဆါဟံၣ် ဖယါသုံးဆူ ဒ်သိးဒီးကလဲၤမၤစၢၤဝဲဒၣ်သုးခိၣ်အ့စါန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ကစီၣ်တဲဝဲဒၣ်လၢ မၤစၢၤဝဲဒၣ်တန့ၢ်လၢၤဘၣ် အသးသမူန့ၣ် ဟးထီၣ်ကွံာ်ဝဲဒၣ်လၢအနီၢ်ခိလိၤန့ၣ်လီၤ. အိၣ်တ့ၢ်က့ၤဝဲဒၣ်အဒဲဟီၣ်ခိၣ်တခါန့ၣ်လီၤ. ဒီးတၢ်သံတၢ်ခီတၢ်ပှၤခးနခိၣ်သၣ်ဃံထူၣ်ဖျိလၢအဝဲတပၤဒု အဝဲန့ၣ်ဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် မၤသးဒ်န့ၣ် အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယိၤသုးလၢအအိၣ်လၢထံဆၢကီၢ်ဆၢနီၤသ့ၣ်တဖၣ်န့ၣ် သ့ၣ်ညါတၢ်ဂ့ၢ်တၢ်ကျိၤတထံၣ်ဃီစ့ၢ်ကီးလီၤ. ပှၤ report ပှၤတဲပျးတပျးဃီစ့ၢ်ကီးလီၤ. ဘၣ်မနုၤအဃိသတးလဲၣ် တၢ်ဂ့ၢ်လၢအကဲထီၣ်သးန့ၣ် ကၠီကၠိလိာ်သးဒီးယိၤကီၢ်ထဲအမ့ၢ် 300 လီၤ. ဖးဖီကံလိမးတအိၣ်ဘၣ်. တၢ်မ့ၢ်ပျီနကွၢ်ကၠိဖျါမိၢ်မိၢ်နီၢ်နီၢ် အမ့ၢ် 300 န့ၣ် အဃိသတးန့ၣ်ဒီး ယိၤန့ၣ်တုၤမ့ၢ်လၢအဝဲသ့ၣ်ညါဘၣ်ဝဲဒၣ် ပှၤတဲပျးအီၤဘၣ်ဃးဒီးတၢ်ဂ့ၢ်တခါအံၤဝံၤဘျီန့ၣ် အဝဲကရီဟ့ၣ်လီၤဝဲဒၣ်တၢ်ကလုၢ် လၢသုးလၢအအိၣ်လၢထံဆၢကီၢ်ဆၢဖဲတၢ်လီၢ်အဝဲန့ၣ်သ့ၣ်တဖၣ်န့ၣ် မ်ကအိၣ်ပလီၢ်သူၣ်ပလီၢ်သး ဘၣ်ယိၣ်ဝဲဒၣ်လၢတၢ်ခးလိာ်သးကကဲထီၣ်ဘၣ်ဖုးလၢ PDF ဒီးပယီၤသုးအဘၢၣ်စၢၤတဲဝဲဒၣ်ဒ်န့ၣ် ဒီးဘၣ်ယိၣ်စ့ၢ်ကီးဝဲ တၢ်ဒုးမ့ၢ်ကဲထီၣ်န့ၣ် လၢန့ၣ်တကပၤန့ၣ် ကဟဲစံၣ်ဃီၤလၢယိၤကီၢ်တကပၤ အဃိသတးဒီးန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤ လၢအသုးသ့ၣ်တဖၣ် ဒ်သိးဒီးကအိၣ်ကတီၤဃာ်အသးန့ၣ်လီၤ. ကဲ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး တၢ်ကစီၣ်ကွဲးအါထီၣ်ကဒီးဝဲဒၣ် အတဘၣ်ထွဲဒုတဘၣ်ထွဲဒီးတၢ်ဂ့ၢ်တခါအံၤဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး အဝဲလဲၤယၢၤထီၣ်ကဒီးဝဲဒၣ်လၢ PDF အတၢ်ဟူးတၢ်ဂဲၤနီၤ တဲဝဲဒၣ် ကမျၢၢ်တၢ်ဒီသဒၢသုး PDF န့ၣ် တဲဝဲအါတၢ်တၢ်တက့ၢ် မ့ၢ်ပှၤသးစၢ်လၢကီၢ်ပယီၤသ့ၣ်တဖၣ် လၢအသူဝဲသ့ၣ်တဖၣ် ဟဲထီၣ်ဟူးဂဲၤဝဲဒၣ်လၢတၢ်ဘှ့ၣ်တၢ်ဘှီၣ် လၢတၢ်မုာ်တၢ်ခုၣ် ဒ်သိးဒီးပကိးဝဲဒၣ်လၢ CDM န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်ခီဖျိလၢအသုဝဲသ့ၣ်တဖၣ် အတၢ်ဟဲပာ်ဖျါထီၣ်သးလၢတၢ်ဘှ့ၣ်တၢ်ဘှီၣ်န့ၣ် ဒိးန့ၢ်ဘၣ်တၢ်မၤကၣ်မၤဆၢကဒါက့ၤအသုဝဲသ့ၣ်တဖၣ်လၢပယီၤသုး လၢတၢ်ဆှုၣ်မဲာ်ကဲၤမဲာ် ဘၣ်တၢ်လူၤခးသံအသုဝဲသ့ၣ်တဖၣ် ဘၣ်တၢ်လူၤတီၢ်အသုဝဲသ့ၣ်တဖၣ် အဃိသတးန့ၣ် အသုဝဲသ့ၣ်တဖၣ်ဘၣ်သံဘၣ်ဒိဘၣ်ထံးဝဲဒၣ်အဂၤအါဒီဒူၣ်ဒီထၢညါ အဃိသတး တဲဝဲဒၣ် လၢအတၢ်တိာ်ပာ်လၢကဟဲထီၣ်ပာ်ဖျါသးလၢတၢ်မုာ်တၢ်ခုၣ် အဂီၢ်န့ၣ် လၢခံဘျီန့ၣ် အတၢ်တိာ်ပာ်သ့ၣ်တဖၣ်န့ၣ် ဆီတလဲကွံာ်အသး ဘၣ်မနုၤအဃိသတးလဲၣ် တဲဝဲဒၣ်တၢ်မုာ်တၢ်ခုၣ်ဒီးကျိချံပှၤသၣ်ဒီး ပမၤအီၤတနၢၤဘၣ်. အခီပညီန့ၣ် ပမ့ၢ်ဘၣ်သဂၢၢ်ပနီၢ်ခိဒီးကျိချံန့ၣ် ဒ်လဲၣ်ဒ်လဲၣ် ပနီၢ်ခိန့ၣ် ကထူၣ်ဖျိလီၤ. ပယီၤသုးန့ၣ် ကခးသံပှၤကလီကလီလီၤ. ပမၤနၢၤကျိချံတန့ၢ်ဘၣ်, ပမၤနၢၤမ့ၣ်ပိၢ်တန့ၢ်ဘၣ်. အဃိသတးန့ၣ် တဲဝဲပှၤသ့ၣ်တဖၣ်န့ၣ် ဆီတလဲကွံာ်အတၢ်ဆိကမိၣ်, ဆီတလဲကွံာ်တၢ်ဆိကမိၣ်ဘျီဒီး okay နမၤယၤလၢအဘျီၣ်တကပၤန့ၣ်ဒီး ယကမၤကဒါက့ၤနၤလၢအဘျီၣ်တကပၤက့လီၤ. အဃိန့ၣ် အသုဝဲကရၢကရိပာ်ဖှိၣ်ထီၣ်ဝဲဒၣ်အသးထံၣ်ဃီန့ၣ်ဒီး ကွဲလီၤဝဲဒၣ်အသး စံၣ်ထီၣ်ဝဲဒၣ်လၢတၢ်ချၢ ဟဲနုာ်ဃီၤဝဲဒၣ်လၢထံဆၢကီၢ်ဆၢ လၢန့ၣ်တကပၤလၢအံၤတကပၤ တၢ်ကီၢ်ဆၢတၢ်အိၣ် တၢ်ဆၢတကီၢ်ခံဘ့ၣ်သၢဘ့ၣ်ညါနီၤ တၢ်လၢကီၢ်ပယီၤအိၣ်ဘူးန့ၣ် အဃိသတးဒီးန့ၣ်ဒီး အဘူးလၢကညီကီၢ်တကပၤဒီး အခိၣ်လိၤလၢကညီကီၢ်နီၤ ဘူးလၢကခ့ၣ်တကပၤလဲၤလၢကခ့ၣ်နီၤ ဘူးလၢ အဝဲဒၣ်ဆီတကပၤဒီးလဲၤလၢဆီကန့ၣ်န့ၣ်နီၤ အဃိသတးဒီးတဲဝဲအသုဝဲသ့ၣ်တဖၣ်န့ၣ်ဒီး ကရၢကရိထီၣ်သးဝံၤဘျီန့ၣ် ဟဲမၤလိသ့ဝဲဒၣ်အသး ဒီးကလုာ်ဒူၣ်ပှၤစိာ်တၢ်စုကဝဲၤ ဒ်အမ့ၢ်ကခ့ၣ် ဒ်အမ့ၢ်ကညီတဲဝဲဒၣ်ဒ်န့ၣ် ဒီးကလုာ်ဒူၣ်လၢအဂုၤအဂၤသ့ၣ်တဖၣ်လၢတပာ်ဖျါအမံၤဘၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးကွဲးဖျါကဒီးဝဲတဲဝဲဒၣ် ပှၤသူၣ်စၢ်သးဘီၣ်နီၤ ပှၤ PDF ဖိသ့ၣ်တဖၣ်အံၤ မ့ၢ်ပှၤသးစၢ်စးထီၣ်လၢ 18 နံၣ်တုၤလၢနံၣ် 40 နီၤ ပမ့ၢ်တဲတၢ်ကတိၤလၢာ်လၢာ်န့ၣ် တဲဝဲမ့ၢ်ပှၤသးစၢ်နီၤ မ့ၢ်ပှၤသးစၢ် ဒီးမ့ၢ်ပှၤလၢအိၣ်ဒီးဂံၢ်ဘါအပတီၢ်နီၤ အဃိသတးန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး အပိာ်မုၣ်မ့ၢ်ဂ့ၤ အပိာ်ခွါမ့ၢ်ဂ့ၤ ဟဲဝဲဒၣ် လၢအတီၤပတီၢ်အါမံၤအါမံၤနီၤ တနီၤနီၤန့ၣ်ဒီးကဲဝဲဒၣ်ပှၤကၠိဖိနီၤ တနီၤနီၤန့ၣ်မ့ၢ်ပှၤမၤလိဖၠးစိမိၤလံ တနီၤနီၤန့ၣ်န့ၣ်မ့ၢ်ဝဲဒၣ်ကၠိသရၣ် တနီၤနီၤမ့ၢ်ကသံၣ်သရၣ် ကသံၣ်သရၣ်မုၣ်နီၤ တနီၤနီၤမ့ၢ်ဝဲဒၣ်မုၣ်ဂဲၤဒိ ခွါဂဲၤဒိ တနီၤနီၤမ့ၢ် supermodel နီၤ ပှၤသ့ၣ်တဖၣ်န့ၣ်နီၤ ဒီးတနီၤနီၤန့ၣ်မ့ၢ်စ့ၢ်ကီးဝဲဒၣ်ပှၤမံၤဟူသၣ်ဖျါသ့ၣ်တဖၣ်နီၤ အသုဝဲသ့ၣ်တဖၣ်န့ၣ် ကရၢကရိထီၣ်သးနီၤ တနီၤနီၤန့ၣ်မ့ၢ်စ့ၢ်ကီးပဒိၣ်အပှၤမးပာ်ဒံးတဲဝဲဒၣ်ဒ်န့ၣ် အဃိသတးဒီးပှၤသ့ၣ်တဖၣ်န့ၣ်နီၤ စးထီၣ်ဃ့ထူၣ်ဖျဲးထီၣ်ကွံာ်အသးလၢကီၢ်ပယီၤပူၤ လၢခူပူၤဝ့ၢ်ပူၤ ဟဲသုးဃီၤဝဲဒၣ်အသးတဆီတဆီနီၤ ဆူတၢ်လီၢ်လၢကလုာ်ဒူၣ်သ့ၣ်တဖၣ်အိၣ်အလီၢ်န့ၣ်လီၤ. အဃိသတးဒီးန့ၣ်ဒီး အသုဝဲကရၢကရိထီၣ်သး ကကန့ၣ်ဝံၤဘျီနီၤ မၤလိသ့ထီၣ်အသးဝံၤဘျီန့ၣ်ဒီး အသုဝဲအိၣ်ဒီးအတၢ်တိာ်ပာ်တၢ်မုၢ်လၢ်တမံၤဃီ ဒီးကလုာ်ဒူၣ်လၢအထီဒါပယီၤသုးသ့ၣ်တဖၣ် ဒ်အမ့ၢ်တၢ်မၤလီၤပှီၢ်ကွံာ်ဝဲဒၣ်မီၤစိရိၤအသနူနီၤ အဃိသတးဒီးန့ၣ် အသုဝဲသ့ၣ်တဖၣ်နီၤ ဒုးကဲထီၣ်ဝဲဒၣ် ကဲထီၣ်လိၣ်ထီၣ်က့ၤဝဲဒၣ်နီၤ ပှၤစိာ်တၢ်စုကဝဲၤလၢအဖုသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဘၣ်တဘၣ်နီၤ သုးခိၣ်အ့စါ အတၢ်ဟူးတၢ်ဂဲၤအံၤန့ၣ် အိၣ်လၢအသုဝဲသ့ၣ်တဖၣ်အတၢ်ကွၢ် အတၢ်ကွၢ်ထံအဖီလာ်ထီဘိလီၤ. အဃိသတးဒီးန့ၣ် ကွၢ်ဝဲဒၣ်ဖဲနီၤ သုးခိၣ်အ့စါ လီၤတိၢ်အဆၢကတီၢ်ခါန့ၣ်နီၤ ပှၤတဟဲပိာ်အခံနီတဂၤဘၣ် အဆၢကတီၢ်ခါန့ၣ်နီၤ ဖဲန့ၣ်န့ၣ်လီၤ. နီၤ အ့စါ က့ၤဘီက့ၤမုၢ်ဘၣ်တၢ်ခးသံကွံာ်အီၤတပျၢ်ဃီန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်နီၤ လၢဘၣ်တၢ်ပာ်ဖျါဝဲဒၣ်လၢ Thairath Online နီၤ အဃိသတးဒီးန့ၣ်ဒီး လီၤဆီလိာ်သး ဒီး KIC ကွဲးလီၤဝဲဒၣ်တစဲးဖိနီၤ တမံၤဂ့ၤတလၢ်ဂ့ၤ အဝဲအံၤမ့ၢ်ဝဲဒၣ်တၢ်ကစီၣ်တခါဃီ ဒီးတၢ်တခါအံၤမ့ၢ်ဝဲဒၣ်ယိၤအတၢ်ကစီၣ်ကွဲးဖျါဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်လၢတဂီၤညါအံၤထဲထဲအံၤလီၤ. တၢ်ဘျုး.